ဒိကနၣ်လံာ်စီဆှံတတီၤ ဒ်ပသရၣ်မုၣ်ဘၣ်ဆိၣ်ဝါ လၢကဟ့ၣ်ပှၤတၢ်ကစီၣ်ဃုထၢဝဲအသိး, ဖျါဖဲဝံယဃံးစကံလးအဆၢဒိၣ် 37, ဝံယဃံးစကံလးအဆၢဒိၣ် 37 အဆၢဖိ 1, 2, ယွၤအစုအိၣ်ဝဲလၢယလိၤ, ဒီးစိာ်ထီၣ်ယၤလၢယွၤအသး, ဒီးပာ်လီၤယၤလၢကစၢၢ်ကဆူးအပူၤ, လၢအပှဲၤဝဲဒီးတၢ်ဃံတၢ်ကွဲ, ဒီးဒုးလဲတြူာ်ယၤဝးတရံးဝဲ, ဒီးကွၢ်ကွၢ်, အိၣ်ဝဲအါမးလၢကစၢၢ်ကဆူးအပူၤ, ဒီးကွၢ်ကွၢ်, ဃ့ဝဲနးမးလီၤ. မ်ယွၤမံဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ယွၤဂ့ၢ်ပီညါ theology ပေါ့နော်, ပှၤကူၣ်ဘၣ်ကူၣ်သ့အိၣ်ဝဲတဂၤလီၤ လၢနံၣ်ကယၤ 20 ပေါ့, 20 ရာစု theology ပညာရှင် အဝဲအမံၤလၢ Karl Barth ပေါ့နော်. Karl Barth န့ၣ် အဝဲတဲဝဲဒ်အံၤလီၤတဲ့နော်, အဝဲတဲဝဲအခီပညီန့ၣ် ပစုတခီန့ၣ် ပဘၣ်စိာ်လံာ်စီဆှံ, ဖဲန့ၣ်လံခံတခီန့ၣ် ပဘၣ်စိာ်လံာ်တၢ်ကစီၣ်ပေါ့နော်, newspaper. အခီပညီန့ၣ် တခီန့ၣ် ပကဘၣ်အိၣ်ဒီးယွၤအတၢ်မ့ၢ်တၢ်တီ, ဒီးတခီန့ၣ်ကဘၣ်အိၣ်ဒီးတၢ်သ့ၣ်ညါ တၢ်ခ့ခါ တၢ်ကဲထီၣ်အသးသ့ၣ်တဖၣ် ပကဘၣ်ဒုးဘၣ်ထွဲအီၤလၢလံာ်စီဆှံအညါပူၤ. လံာ်စီဆှံန့ၣ် တမ့ၢ်လံာ်စီဆှံလၢအတဘၣ်ထွဲဒီး secular ဟီၣ်ခိၣ်ဘၣ်. လံာ်စီဆှံန့ၣ် ဘၣ်ထွဲဒီးဟီၣ်ခိၣ် ဒီးတၢ်ကဲထီၣ်သးသ့ၣ်တဖၣ်န့ၣ် အိၣ်လၢအပူၤလီၤ. မုၢ်မဆါတနံၤညါအံၤ wars are raging ပေါ့နော်, ပကထံၣ်ဘၣ်တၢ်ဒုးတၢ်ယၤသ့ၣ်တဖၣ်အိၣ်အါမးန့ၣ်လီၤ. ပသ့ၣ်ညါလီၤ, တဘျီတခီၣ်န့ၣ် ပသူၣ်ကိၢ်သးဂီၤ, တဘျီတခီၣ်န့ၣ် ပ neglect ဒီးပေါ့နော်, ပလ့လုၢ်ရှုအီၤ, တဘျီတခီၣ်န့ၣ် ပသးန့ၣ် က့ၤကိၢ်က့ၤဝီၤ. အဃိသတးဒီး တနံၤညါအံၤဒုန့ၣ် တမ့ၢ်ယကတဲလၢ တၢ်ဒုးတၢ်ယၤအဝဲအံၤန့ၣ် အိၣ်လၢလံာ်စီဆှံအဆၢမနုၤမတၤ, တၢ်ဒုးတၢ်ယၤအဝဲအံၤန့ၣ် ကမ့ၢ်ဝဲတၢ်ဒုးအဝဲအံၤလၢလံာ်စီဆှံအညါပူၤတမ့ၢ်ဘၣ်ပေါ့နော်. ဘၣ်မနုၤလဲၣ်န့ၣ် တၢ်ဒုးလၢအခဲအံၤကဲလီၤသ့ၣ်တဖၣ်န့ၣ် လံာ်စီဆှံအညါပူၤန့ၣ် ကကဲထီၣ်န့ၣ်အိၣ်ပာ်စၢၤလီၤ. မုၢ်နံၤလၢခံကတၢၢ်န့ၣ် တၢ်ဒုးတၢ်ယၤသ့ၣ်တဖၣ်ကကဲထီၣ် ဟီၣ်ခိၣ်ကဟူးကဝးဝဲ မနုၤမတၤပာ်ခဲလၢာ်လီၤ. အဃိသတးဒီးဆၢကတီၢ်ဘူးလီၤန့ၣ်ပသ့ၣ်ညါ, ဒီးတၢ်အဝဲအံၤသ့ၣ်တဖၣ်စ့ၢ်မးန့ၣ် အိၣ်လၢလံာ်စီဆှံန့ၣ်ပသ့ၣ်ညါ, ဘၣ်ဆၣ်မးန့ၣ် တလၢထီၣ်ပှဲၤထီၣ်ခဲလၢာ်ဒံးဘၣ်, တ fulfill ခဲလၢာ်ဒံးဘၣ်. အဃိသတးဒီးတနံၤညါအံၤဒုန့ၣ် ယတတဲဘၣ်. ဘၣ်ဆၣ်မးန့ၣ် တၢ်လၢအကဲတ့ၢ်လံလၢအပူၤကွံာ် လၢပှၤအံၣ်စရ့လးဖိအတၢ်စံၣ်စိၤတဲစိၤပူၤန့ၣ် တနံၤညါယသးအိၣ်ပာ်ဖျါလီၤ, ယသးအိၣ်တဲလီၤ. တၢ်လၢ ပှၤမ့ၢ်သံကွၢ်ပှၤပေါ့နော်, ပှၤမ့ၢ်သံကွၢ်ပှၤ သက်သေရှိလားနော်, ကျမ်းစာဟာ မှန်ကန်ကြောင်း သက်သေရှိလား န့ၣ် ပကဘၣ်ပြ သက်သေ မတၤလဲၣ်, ပကဘၣ်ပြဒၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်တၢ်အုၣ်သးနီၢ်နီၢ်တုၤမုၢ်မဆါတနံၤညါအံၤလၢလံာ်စီဆှံန့ၣ် မ့ၢ်ဝဲတီဝဲလီၤ. လၢပှၤအံၣ်စရ့လးအထံအကီၢ်န့ၣ် အပူၤကွံာ် 78 နံၣ်, တချုး 78 နံၣ်ပေါ့နော်, လွန်ခဲ့တဲ့ 78 နှစ် မတိုင်ခင်, 1948 မတိုင်ခင် န့ၣ် တအိၣ်ဒံးဘၣ်. ဖဲန့ၣ်အဆၢကတီၢ်န့ၣ် တၢ်လီၢ်အဝ့ၢ်အံၣ်စရ့လး, တၢ်လၢအံၣ်စရ့လးအထံကီၢ်န့ၣ် လီၤဂာ်ဒ်သိး diamond shape ပေါ့နော်, ယမဲာ်ချံညါန့ၣ်န့ၣ်လီၤ, မ့ၢ်န့ၣ် exactly the same ပေါ့နော်, အတိအကျ တမ့ၢ်ဘၣ်. ဘၣ်ဆၣ်မနုၤန့ၣ် အံၣ်စရ့လးအထံအကီၢ်အဝဲန့ၣ်န့ၣ် တကဲလီၤထံကီၢ်ဒံးဘၣ်. ဘၣ်မနုၤလဲၣ်န့ၣ် စးထီၣ်လၢ AD နီၤ, AD န့ၣ် မ့ၢ်ဝဲကစၢ်ယ့ၣ်ၡူးခရံာ်သံဝံၤအလီၢ်ခံအ 70 ပေါ့နော်, အနံၣ် 70 န့ၣ် ပှၤရိမ့ၤဖိသ့ၣ်တဖၣ်န့ၣ် မၤဟးဂီၤကွံာ်ဝဲယရူၤၡလ့ၣ် ဒီးဒွဲၣ်အူကွံာ်ဝဲအဝ့ၢ် ဒီးတဘျီဃီန့ၣ် ကတဲလၢတၢ်လုၢ်ဟံၣ်ပေါ့နော်, မၤလီၤပှီၢ်ကွံာ်ဝဲခဲလၢာ်လီၤ. စးထီၣ်ဖဲန့ၣ်န့ၣ် တဆီတဆီနီၤ, စီၤပၤ စီၤလိၣ်စီၤပၤဘီမုၢ်သ့ၣ်တဖၣ်န့ၣ် လဲၤအိၣ်လၢအံၣ်စရ့လးအထံအကီၢ် ဟဲပၢဝဲတဂၤဝံၤတဂၤ လၢခံကတၢၢ် Arab အထံအကီၢ်သ့ၣ်တဖၣ်မ့ၢ်ဂ့ၤ လၢခံကတၢၢ်န့ၣ် လဲၤတုၤလၢအဲကလံးပေါ့နော်, British Empire အဖီလာ်လီၤ. British Empire အဖီလာ်ဝံၤအလီၢ်ခံန့ၣ် ဖဲ 1948 နံၣ်န့ၣ် British န့ၣ် အဝဲဟ့ၣ်လီၤဝဲတၢ်ကလုၢ်လၢပေါ့နော်, UN Declaration န့ၣ် ဟ့ၣ်လီၤဝဲလၢ သုကဘၣ်က့ၤဟံးန့ၢ်သုဝ့ၢ်ဖိလီၤ, သုထံသုကီၢ်လီၤ. ဘၣ်ဆၣ်မနုၤန့ၣ် အထံကီၢ်ဒုန့ၣ် တမ့ၢ်ဒိၣ်ဒိၣ်မုၢ်မုၢ်ဘၣ်, မုၢ်ကယတဲ diamond shape တမ့ၢ်ဘၣ်, အိၣ်ဝဲဆံးဆံးဖိလီၤ. အဝဲန့ၣ် UN ဟ့ၣ်အီၤ. ဖဲန့ၣ်အဆၢကတီၢ်အကပိာ်ကပၤန့ၣ် မတၤလၢအိၣ်လၢန့ၣ် ပှၤဖလ့ၡသးဖိနီၤ, Palestine အိၣ်, ပှၤ Arab ဖိသ့ၣ်တဖၣ်အိၣ်လီၤ. ပှၤတဲလၢတဘျီဃီတဘျီန့ၣ် တၢ်သူၣ်က့ၣ်သးကါထွဲလီၤလၢ မုၢ်ကပှၤဖလ့ၡသးဖိသ့ၣ်တဖၣ်မ့ၢ်ဂ့ၤ, ပှၤ Arab ဖိသ့ၣ်တဖၣ်ဂ့ၤ, တဘျီဃီန့ၣ် ပှၤကၠီၣ်ညါလီၤတနံၤညါအံၤ လၢခံတသီန့ၣ် တၢ်ဒုးကဲလီၤလီၤ. တၢ်ဒုးန့ၣ် ထံကီၢ်ယဲၢ်ဘ့ၣ်လၢအကပိာ်ကပၤ Arab အထံကီၢ်ပေါ့နော်, Lebanon ဒီးအဖီခိၣ် Syria လၢအမဲာ်ညါန့ၣ် Jordan လၢ Egypt ထံကီၢ်ယဲၢ်ဘ့ၣ်ပေါ့နော်, ဟဲနုာ်လီၤဝဲတဘျီဃီလီၤ. ဟဲနုာ်လီၤတဘျီဃီန့ၣ် ဖဲန့ၣ်အဆၢကတီၢ် ပကဆိကမိၣ်ကွၢ်နီၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် ပြံပြါလၢဟီၣ်ခိၣ်ဒီဘ့ၣ်ညါ, ပှၤလၢအအိၣ်ဖဲန့ၣ်န့ၣ်မ့ၢ်ဒၣ်ပှၤစှၤဂၤလီၤ. တၢ်တခါ လူနည်းစု လီၤ. လၢခံတခါန့ၣ် အဝဲသ့ၣ်မ့ၢ်အသုးမုၢ်သံၣ်ဘိတအိၣ်ဘၣ်, တမ့ၢ်မးထံကီၢ်န့ၣ် အိၣ်ဒၣ်ပှၤလူနည်းစု ဖိလီၤန့ၣ် ဘၣ်မနုၤလဲၣ် အဝဲသ့ၣ်မ့ၢ်အသုးမုၢ်သံၣ်ဘိ ဒီးပှၤခိၣ်တီခိၣ်ရိၣ်မဲအီၤ သံသံမံမံစ့ၢ်ကီးတအိၣ်ဘၣ်. ဘၣ်ဆၣ်မနုၤန့ၣ် မတၤအိၣ်လၢတကပၤလဲၣ်, ကစၢ်ယွၤအိၣ်. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်မ့ၢ်တသ့ၣ်ညါ တုၤမုၢ်မဆါတနံၤညါအံၤစ့ၢ်မးန့ၣ် တသ့ၣ်ညါကစၢ်ယွၤ လၢကစၢ်ယ့ၣ်ၡူးခရံာ်ဒံးဘၣ်ဘၣ်နီၤ, တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်. ဖဲန့ၣ်အဆၢကတီၢ်ဘၣ်ဆၣ်မးန့ၣ် ကစၢ်ယွၤအိၣ်ဒီးအဝဲသ့ၣ်မ့ၢ်အဃိသတး လၢတၢ်လီၤလိၢ်လီၤလးအပူၤန့ၣ် ပြည်တွင်းရန်သူ မ့ၢ်ကပှၤဖလ့ၡသးဖိသ့ၣ်တဖၣ်စ့ၢ်ကီးမၤနၢၤဝဲ, မ့ၢ်ကပြည်ပရန်သူနီၤ, ပကတဲလၢပှၤဟဲဒုးအီၤနီၤ, အနီၢ်ကီၢ်မ့ၢ်ဟ့ၣ်လီၤဝဲလၢ တၢ်သူၣ်အီၤ ပှၤသုးဖိအံၤကအိၣ်မစါဖဲန့ၣ်ဒီး မ့ၢ်ဟ့ၣ်လီၤဝဲသ့စရီ, ဘၣ်ဆၣ်မ့ၢ်လၢတၢ်သးကါပူၤန့ၣ် တအဲၣ်ဒိးဟ့ၣ်ပှၤမီၢ် ဒီးတဲဝဲလၢ အဝဲအံၤန့ၣ်တမ့ၢ်အဝဲသ့ၣ်မ့ၢ်ထံကီၢ်ဘၣ်. တၢ်လၢပှၤကၠူးဖိသ့ၣ်တဖၣ် ပှၤသးဟ့အီၤအသံ လၢတၢ်စံၣ်စိၤတဲစိၤကစၢ်ယွၤအပှၤဂီၢ်မုၢ်အဃိသတးတဲတဘၣ်ဘၣ်. ဒီးတၢ်မ့ၢ်ဘၣ်တဲအပူၤန့ၣ်နီၤ, တၢ်အဝဲက့ၤမူက့ၤဒုးဝဲဒၣ်န့ၣ် တၢ်လီၤဆံးဆံးဖိတမ့ၢ်ဘၣ်. က့ၤမၤန့ၢ်ဝဲတၢ်လီၤဖးလဲၢ် မူကယတဲလၢမုၢ်မဆါတနံၤအံၤ diamond shape နီၤ, စိန်ပုံစံ အံၣ်စရ့လးအထံကီၢ် ဒီးအမ့ၢ်တ့ၢ်ဃာ်ဝဲလၢ Mediterranean မြေထဲပင်လယ် မၤန့ၢ်ဝဲထံကီၢ်ဖးလဲၢ်အံၤ မၤန့ၢ်ဝဲ မၤန့ၢ်က့ၤဝဲ ပကတဲလၢက့ၤဒုးဒီးမၤန့ၢ်က့ၤဝဲမ့ၢ်နီၤ. တယၢၢ်ဝ့ၢ်အီၤန့ၣ် ဆံးဆံးဖိလီၤ. ဒီးပှၤသူၣ်က့ၣ်သးကါအဃိသတးဒီး မၤန့ၢ်ဝဲထံကီၢ် မုၢ်မဆါတနံၤညါအံၤလီၤ. အဝဲအံၤန့ၣ် လံာ်စီဆှံညါပူၤန့ၣ် ပာ်ဘၣ်တၢ်ပာ်ဖျါအီၤလၢဝံယဃ့းစက့လး, ပသ့ၣ်ညါတၢ်လၢဝံယဃ့းစက့လးန့ၣ် အိၣ်လၢပျၢၤ လၢလံာ်စီဆှံအလီၢ်လံၤအပူၤနီၤ, အိၣ်လၢပျၢၤ အိၣ်လၢလံာ်စီဆှံအလီၢ်လံၤအပူၤ, ဒီးအဝဲတဲဆိပာ်စၢၤဝဲ ထံၣ်တ့ၢ်ဝဲတၢ်ထံၣ်စိ ဖဲမုၢ်ကပှၤပလီၢ်ဆ့ၣ်နီၤဖးလၢ ယဃ့းစက့လးအဆၢဒိၣ် 37 အပူၤန့ၣ် ပမ့ၢ်ဖးဘၣ်နီၤ. အဝဲအံၤန့ၣ် အဆိကတၢၢ်န့ၣ် background တၢ်အိၣ်သးဒ်လဲၣ်, တၢ်လၢဝံယဃ့းစက့လးန့ၣ် အဝဲဘၣ်တၢ်စိာ်မၢကဲကုၢ်အီၤဆူဘၤဘူလိၣ်လီၤနီၤ. အဝဲဖဲထံၣ်တၢ်ထံၣ်ဝဲအံၤဆၢကတီၢ်န့ၣ် အဝဲတအိၣ်ဘၣ်ဘီဘီညီညီဘၣ်, ဘၣ်ကဲကုၢ်လၢပှၤအထံအကီၢ်လီၤ. ဝံဒုဝံတဂၤဘၣ်နီၤ. အဝဲကဲကုၢ်ဆၢကတီၢ်န့ၣ် ကစၢ်ယွၤန့ၣ်ဘၣ် နမ့ၢ်ဖးယဃ့းစက့လးန့ၣ် အဝဲဟ့ၣ်အီၤယကနၣ် vision အါမးလီၤနီၤ. ဖဲန့ၣ်အကျါတခါန့ၣ် မ့ၢ်ဝဲ vision အဝဲတခါဘၣ်နီၤ. အဝဲအံၤန့ၣ် ပတဲအီၤသ့လၢ အခိၣ်တီန့ၣ် တၢ်ဃံဃ့ ခြောက်သွေ့သောအရိုးစု အရိုးစုများ ပတဲလၢ dry bones dry bones အဝဲန့ၣ်န့ၣ် ဒ်ဘၣ်နီၤ ကစၢ်ယွၤန့ၣ် မၢ ပကတဲလၢ မၢအမံဘၣ်သးနီၤ ယွၤစိာ်ထီၣ်အီၤဒီး အဝဲပာ်လီၤလၢကစၢၢ်ကဆူၣ်ပူၤ ကစၢၢ်ကဆူၣ်န့ၣ် တြီလာ်သးနီၤ ဆိုတော့ တြီလာ်န့ၣ် ပသ့ၣ်ညါလီၤ လီၤပျံၤလီၤဖုးလီၤ. ပကဆဲးကွၢ်လၢပတၢ်အိၣ်မူပူၤ တဘျီတခီၣ်ကစၢ်ယွၤပာ်ပှၤလၢတြီလာ်အံၤ ပကနၣ်ခဲအံၤပအိၣ်လၢတြီလာ်ခဲလၢာ်ဃၣ်ဃၣ်လီၤနီၤ. မတၤမးတအိၣ်လၢတၢ်ဖီခိၣ်ဘၣ်, မတၤမးတသူၣ်ဖှံသးညီဒီး တမၤန့ၢ်မၤနၢၤတၢ်ဘၣ်. အါတက့ၢ်န့ၣ် ပဝဲခဲလၢာ်နီၤ လီၤလီၤဆီဆီပကီၢ်ပယီၤဖိသ့ၣ်တဖၣ်န့ၣ် ပဘၣ်အိၣ်လၢတြီလာ်အပူၤလီၤ, ကစၢၢ်ကဆူၣ်အပူၤလီၤ. ဒီးဖဲန့ၣ်အခါန့ၣ် ဝံန့ၣ် ကစၢ်ယွၤမၢအကွၢ်ဒီး အဝဲထံၣ်တၢ်မနုၤလဲၣ်န့ၣ် ပှဲၤတၢ်ဃံတၢ်ကွဲၤ အဝဲတထံၣ်ဘၣ်ဝဲတၢ်အီၣ်တၢ်အီဘၣ်, အဝဲတထံၣ်ဘၣ်ဝဲမူးဘၣ်, အဝဲတထံၣ်ဘၣ်ဝဲဖီကရၢၢ်ဘၣ်, အဝဲထံၣ်ဘၣ်ဝဲတၢ်ဃံတၢ်ကွဲၤ. မုၢ်မဆါတနံၤညါအံၤ ပထံၣ်ဘၣ်တၢ်ဃံတၢ်ကွဲၤ, ပထံၣ်ဘၣ်တၢ်ယီၢ်ဃ့, တၢ်လၢတၢ်ယီၢ်ဃ့စံးတၢ်န့ၣ် drought ပေါ့နော်, ငတ်မွတ်ခေါင်းပါးခြင်း အစာရေစာရှားပါးခြင်း အခီပညီန့ၣ် ပထံၣ်ဘၣ်တၢ်ကီတၢ်ခဲ တၢ်ဃံတၢ်စ့ၤ, ဒီးတဲဝဲလီၤ တၢ်ဃံအဝဲန့ၣ် တမ့ၢ်တၢ်ဃံယိယိ, ဃ့ဝဲနးမးလီၤ, ခြောက်တာမှ တော်တော့်ကိုခြောက်တယ် အဃိသတးဒီး dry တောင်မှန့ၣ် အစွမ်းကုန် extreme dry န့ၣ်လီၤ. ဒီးဖဲန့ၣ်န့ၣ် လၢခံတဆီဒီးကစၢ်ယွၤန့ၣ် မၤတၢ်မနုၤလဲၣ်န့ၣ် ကစၢ်ယွၤသံကွၢ်အီၤတၢ်သံကွၢ် ကစၢ်ယွၤသံကွၢ်တၢ်သံကွၢ်မနုၤလဲၣ်န့ၣ် သံကွၢ် ဝံဧၢ, တၢ်ဃံကွဲသ့ၣ်တဖၣ်န့ၣ် မူထီၣ်သ့ဧါ, ရှင်နိုင်လား ဒီအရိုးခြောက်တွေဧါ. မုၢ်မဆါတနံၤညါအံၤ ကစၢ်ယွၤကသံကွၢ်ပှၤတၢ်သံကွၢ်လီၤ. တၢ်ကီတၢ်ခဲအဝဲအံၤသ့ၣ်တဖၣ်န့ၣ် သူလဲၤခီဖျိကသ့ဧါ, ပကစံးဆၢဒ်လဲၣ်, တဘၣ်စံးဆၢတၢ်အါအါတဂ့ၤ. ဖဲပကဘၣ်ကီဘၣ်ခဲအဆၢကတီၢ်န့ၣ် ပတၢ်ကတိၤသ့ၣ်တဖၣ်န့ၣ် စှၤလီၤ. ဝံစံးဆၢဒ်လဲၣ်န့ၣ် တစံးဆၢတၢ်အါအါဘၣ်နီၤ. ယတဆိကမိၣ် ယဆိကမိၣ်မနုၤမတၤတတဲဘၣ်. အဝဲတဲဒ်လဲၣ်, ယွၤဧၢ, နသ့ၣ်ညါန့ၣ်လီၤ. Lord, you know. ကစၢ်ယွၤဧၢ နသ့ၣ်ညါလီၤ. တၢ်လဲၤခီဖျိလၢမုၢ်မဆါတနံၤညါအံၤ ပတူၢ်ဘၣ်လၢပအိၣ်လၢတၢ်ကစၢၢ်ကဆူၣ်အဖီခိၣ်န့ၣ် ပကတဲ ယွၤဧၢ နသ့ၣ်ညါလီၤ. ယွၤဧၢ နသ့ၣ်ညါလီၤ. ပကတဲသကိး. မ့ၢ်ဝံၤဒီးလၢခံတပတီၢ်န့ၣ် ကစၢ်ယွၤန့ၣ် မၢတၢ်မနုၤလဲၣ်န့ၣ် တဲဝဲဝံလၢ ကတိၤတၢ်လၢဝံအကျိာ်, ကတိၤတၢ်လၢဝံအကျိာ်, ကတိၤတၢ်လၢဝံအကျိာ် ဒီးဟ့ၣ်ဝဲ instruction ဖိသ့ၣ်တဖၣ်, ဟ့ၣ်ဝဲ ညွှန်ကြားချက် ဖိသ့ၣ်တဖၣ်. မုၢ်မဆါတနံၤညါအံၤ ကစၢ်ယွၤကမၢကတိၤတၢ် ပှၤလၢပှၤ, မ့ၢ်ထံၣ်လၢပယီၤရၢ ပယီၤကျိာ် လၢတၢ်သးခုကစီၣ်အဂီၢ် ပတၢ်အိၣ်မူ ပတၢ်စံးတၢ်ကတိၤကိးမုၢ်နံၤဒဲး ကစၢ်ယွၤမၢပကတိၤတၢ်မနုၤလဲၣ်, ပထးခိၣ်န့ၣ် ပကစူးကါအီၤလၢကစၢ်ယွၤအတၢ်ဘၣ်သးအဂီၢ်. အဝံန့ၣ်တဲဝဲလီၤ. တၢ်လၢဝံအဝဲ ဝံသ့ၣ်တဖၣ်န့ၣ် လီၤသးကညီၤနီၤ. ဒီးဝံသ့ၣ်တဖၣ်န့ၣ် ကစၢ်ယွၤမ့ၢ်မၢမၤဒီး ဘၣ်မၤလီၤ. ကစၢ်ယွၤမ့ၢ်တဲ နဘၣ်မံအ့ပှဲၤသီဒီး မံလီၤ, ပှဲၤနၤဒီးမံလီၤ. နတဘၣ်ကၤကူသိးဘၣ်, တဘၣ်ကူသိး, နဘၣ်ဖီအီၣ်နဆၣ်လၢနွါအ့ၣ် ကျီအ့ၣ် ဘၣ်ဖီအီၣ်လီၤ. အဒ်န့ၣ်မ့ၢ် ဘၣ်ကွၢ်ဆၢၣ်မဲာ် ကစၢ်ယွၤတဲအီၤဒီး အဝဲမၤဘၣ်နီၤ. ဝံယဃ့းက့လးစှၤမ့ၢ်န့ၣ် ကစၢ်ယွၤတဲအီၤ နဘၣ်တဲဝံကျိာ်ဒီး တဲဝဲလီၤ. အခီပညီန့ၣ် ကစၢ်ယွၤတဲလၢ ခရံာ်သ့ၣ်တဖၣ်အံၤန့ၣ် မၢဟ့ၣ်လီၤတၢ်ကလုၢ် ဝံတၢ်ကတိၤဒီးမၢအမူထီၣ်က့ၤဘၣ်နီၤ, ဒီးအဃံအကွဲသ့ၣ်တဖၣ်န့ၣ် စဲဘူးစဲဘၣ်လီၤအသးလံခံဒီး ဘၣ်မနုၤလဲၣ် ကစၢ်ယွၤထၢနုာ်လီၤတၢ်အသါဘၣ်နီၤ, ခီဖျိလၢဝံအဟ့ၣ်လီၤကလုၢ် ကစၢ်ယွၤအစိအကမီၤဒီး ပှၤကညီသ့ၣ်တဖၣ်န့ၣ် ဟဲက့ၤ ပှၤကညီဝဲအံၤသ့ၣ်တဖၣ်န့ၣ် ကဲလီၤမနုၤလဲၣ်န့ၣ် သုးမုၢ်သံၣ်ဘိဘၣ်နီၤ, သုးမုၢ်သံၣ်ဘိဒီး သုးမုၢ်သံၣ်ဘိဒီး အဝဲအံၤ ကဲလီၤအါဒိၣ်မးလီၤ ဒိၣ်ဒိၣ်မုၢ်မုၢ်ဘၣ်နီၤ, အဝဲန့ၣ်လၢကစၢ်ယွၤအတၢ်မၤလီၤလးအပူၤလီၤ. အဃိသတးဒီးမုၢ်မဆါတနံၤအံၤ တၢ်အဃံအကွဲသ့ၣ်တဖၣ်န့ၣ် မူထီၣ်သ့ဧါဘၣ်နီၤ, ပသးသ့ၣ်တဖၣ်လၢအဃ့ထီ, ပတၢ်ကီတၢ်ခဲသ့ၣ်တဖၣ်လၢပဆိကမိၣ် ပဆူကတၢၢ်ခီၣ်ကတၢၢ်န့ၣ် မူထီၣ်ဂဲၤထီၣ် ကဲထီၣ်လိၣ်ထီၣ်သ့ဧါ ပကဘၣ်ဆိကမိၣ်န့ၣ်လီၤ. အဃိသတးဒီး ကစၢ်ယွၤန့ၣ် လံာ်ခံတပတီၢ်ဒီး အဝဲန့ၣ် ဆက်ရှင်းပြဝဲနီၤ, လၢ vision ညါလၢ လၢအတၢ်ထံၣ်ညါတဲဝဲဒ်အံၤလီၤ. ဃံကွဲအဝဲအံၤသ့ၣ်တဖၣ်န့ၣ် မတၤလဲၣ်န့ၣ် မ့ၢ်ဝဲအံၣ်စရ့လးအပှၤဂီၢ်မုၢ်လီၤ. အဃိသတးမုၢ်ကပမ့ၢ်က့ၤ ချိတ်ဆက် လၢမုၢ်ကလၢအကဲထီၣ်လၢ 1948 နံၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤတဆိကမိၣ်လၢကက့ၤကဲထီၣ် ထံကီၢ်တဘ့ၣ်ဘၣ်. ပြံပြါထဲန့ၣ်ညါ ပှၤ နှိပ်စက် နၤတညါညါ ပသ့ၣ်ညါလီၤ အဘူးကတၢၢ်န့ၣ် လၢ Nazi အဆၢကတီၢ်န့ၣ် ပှၤကၠူဖိသ့ၣ်တဖၣ် ဘၣ်သံလၢအကကွဲၢ်, ပှၤမၤသံမၤနးအီၤ ပှၤသးဟ့အီၤ ဒိၣ်မးန့ၣ်လီၤ. အဃိသတးဒီးပှၤဆိကမိၣ်လၢ တၢ်လၢအံၣ်စရ့လးထံကီၢ်န့ၣ် ကဲထီၣ်တသ့ဘၣ်. ဘၣ်ဆၣ်မနုၤန့ၣ် ကစၢ်ယွၤတဲလၢ တၢ်လၢအဃံအကွဲလၢကဲထီၣ်တသ့ဘၣ်န့ၣ် ဃ့ထီန့ၣ်မ့ၢ်ဝဲဒၣ် ပှၤအံၣ်စရ့လးလီၤ. ပကထံၣ်ဘၣ်လၢယဃ့စက့လး 37 အပူၤန့ၣ်လီၤ. ကစၢ်ယွၤတဲကဒီး ယကအိးထီၣ်တၢ်သွၣ်ခိၣ် ဒုးဟဲထီၣ်သုလၢအပူၤဒီး ဒုးဟဲက့ၤသုဆူကီၢ်အံၣ်စရ့လးအပူၤလီၤ. အဝဲအံၤန့ၣ်မ့ၢ်ဝဲ မုၢ်ကယတဲလၢတၢ်ထံၣ်စိ ပရောဖက်ပြုချက် ဒုးဟဲက့ၤသုဆူကီၢ်အံၣ်စရ့လးအပူၤလီၤ. ဖဲန့ၣ်အဆၢကတီၢ်န့ၣ် မုၢ်ကယတဲန့ၣ် ယဃ့စက့လးန့ၣ်အိၣ်လၢဘၤဘူလိၣ်, ဘၤဘူလိၣ် တသ့ၣ်ညါဝဲခါဆူမဲာ်ညါ ဆံးလဲၣ်ဆံးလဲၣ်ဒုးတသ့ၣ်ညါဘၣ်. အဘူးကတၢၢ်ဒုးအနံၣ် 70 ခါန့ၣ်ဘၣ်ဟဲက့ၤဘၣ်နီၤ. ဘၣ်ဆၣ်ဘၣ်တၢ်ဆိၣ်မၢကဲကုၢ် တပတီၢ်ဝံၤတပတီၢ်ပှၤဟဲဒုးအီၤယၤအီၤဘၣ်နီၤ. ဘၣ်ဆၣ်မနုၤတၢ်လၢတၢ်ပှဲၤန့ၣ် ကဲထီၣ်အသး ဒီးတၢ်ထံကီၢ်လၢအကဲထီၣ်တၢ်သ့န့ၣ် ဟဲက့ၤကဲထီၣ်န့ၣ်လီၤ. ဒီးကစၢ်ယွၤတဲကလီၤ 37 အဆၢဖိ 13 ဖဲန့ၣ်သုကသ့ၣ်ညါလၢယမ့ၢ်ယွၤလီၤ. မုၢ်မဆါတနံၤညါအံၤ အဝဲသ့ၣ်မူ ဆၢကတီၢ်လၢ ဖဲန့ၣ်န့ၣ် ကစၢ်ယွၤတဲသုကသ့ၣ်ညါလီၤ. ဘၣ်ဆၣ်ပမ့ၢ်တဲ ပမ့ၢ်က့ၤကွၢ်တၢ်စံၣ်စိၤတဲစိၤန့ၣ်ဘၣ်နီၤ ဖဲ 1948 ဘၣ်နီၤ ဆၢကတီၢ် အဝဲသ့ၣ်မူဟဲက့ၤဘၣ်ဒိးန့ၢ်ဘၣ်အထံကီၢ်ဆၢကတီၢ်န့ၣ် ပှၤကဲထီၣ်ပှၤခရံာ်ဖိအိၣ်ဒၣ် 23 ဂၤလီၤ. ပှၤအါတက့ၢ်ပှၤဘါဒၣ်ယူဒၤအတၢ်ဘူၣ်တၢ်ဘါလီၤနီၤ လီၤသးအုး. ကစၢ်ယွၤတဲတံၢ်ဃာ်လၢ သုကသ့ၣ်ညါလၢယမ့ၢ်ယွၤလီၤ. ဘၣ်ဆၣ်မနုၤန့ၣ် ပှၤကဲထီၣ်ခရံာ်ဖိ 23 ဂၤလီၤ. ဘၣ်ဆၣ်မ့ၢ်မုၢ်မဆါတနံၤညါအံၤန့ၣ် လီၤသးခုအီၤလီၤ. ပှၤခရံာ်ဖိလၢအံၣ်စရ့လးထံကီၢ်အိၣ် 3 ကလးဃၣ်ဃၣ် 3 ကလးကပီၤကပၤဘၣ်နီၤ. ဘၣ်ဆၣ်မနုၤတမ့ၢ်တၢ်လၢတၢ်ပှဲၤဒံးဘၣ်. ဘၣ်ဆၣ်မနုၤကစၢ်ယွၤန့ၣ် ကမၤလၢပှဲၤအကလုၢ် မုၢ်တနံၤန့ၣ် ပှၤယူဒၤဖိသ့ၣ်တဖၣ်ခဲလၢာ်ကသ့ၣ်ညါက့ၤယွၤ အဝဲန့ၣ်မ့ၢ်ဝဲတၢ်တဲဆိပာ်စၢၤန့ၣ်လီၤ. အဃိသတးဒီးတနံၤညါအံၤ တၢ်လၢယအဲၣ်ဒိးတဲ လၢအခိၣ်တီဖိဘၣ်နီၤ တၢ်လၢယတဲတံၢ်အါတံၢ်မ့ၢ်ဝဲဒၣ်န့ၣ် spiritual drought ဘၣ်နီၤ ဝိညာဉ်ရေးရာ ငတ်မွတ်ခေါင်းပါးမှု မုၢ်မဆါတနံၤညါအံၤန့ၣ် တၢ်ယီၤဃ့ တၢ်ယီၤဃ့ဘၣ် ပမ့ၢ်တဲယိယိဖိလၢဃ့ထီန့ၣ် တၢ်လၢဃ့ထီန့ၣ်ဂ့ၤအီၤလီၤ. ပှၤတနီၤန့ၣ် ကြိုက်နွေရာသီ ပှၤတနီၤ ကြိုက်မိုးရာသီ ယဲယိန့ၣ် ယကြိုက်မိုးရာသီ စီၤတၢ်ဃ့ထီ ဘၣ်ဆၣ်မနုၤပှၤလၢအဟံၣ် ထံဒိၣ်နိယွၤမ့ၢ်ကဲလီၤ မတၤကကြိုက်တၢ် မတၤကကြိုက်တၢ်ဘၣ်စီၣ်ဘၣ်သ့လဲၣ်နီၤ ပှၤကြိုက်တၢ် တၢ်ဃ့ထီလီၤ. ဘၣ်ဆၣ်မနုၤတၢ်ဃ့ထီမ့ၢ်အါတလၢကဲၣ်ဆိးန့ၣ် လဲၤတုၤဝဲလၢ မုၢ်ကပတဲတၢ်ယီၤဃ့ ပနီၢ်သးတၢ်အိၣ်သးစ့ၢ်ကီးဒ်န့ၣ်လီၤ. တဘျီတခီၣ်တၢ်ကဲထီၣ်အသးသ့ၣ်တဖၣ်န့ၣ် ပတုံ့ပြန်အိၣ်ဆံးမျိုးဘၣ်နီၤ. အခဲအံၤန့ၣ် တၢ်ကီတၢ်ခဲတၢ်ဃံးတၢ်စ့နးမးအဃိသတးဒီး အစွန်းရောက်နှစ်ဖက် ပတုံ့ပြန်အီၤသ့ၣ်တခီန့ၣ် အိ ပတဲထဲအဝဲန့ၣ်လီၤ. မုၢ်ဂီၤခီစၢ်မးန့ၣ် ပတဲအဂ့ၢ်လီၤ. ပတဲတၢ်တၢ်ဒုးတၢ်ယၤအဂ့ၢ် တၢ်ကီတၢ်ခဲအဂ့ၢ် တၢ်ဃံးတၢ်စ့အဂ့ၢ် သိချါအဂ့ၢ် ပတဲတၢ်အဝဲန့ၣ်လီၤ. အဝဲအစွန်းရောက်တစ်ဖက်ဘၣ်နီၤ. အဝဲအံၤတၢ်န့ၣ် ပအာရုံစိုက်ကဲၣ်ဆိး တခီန့ၣ် ပလျစ်လျူရှုအီၤ တဘၣ်မး ပမ့ၢ်အီၣ်ဘၣ်ဘ့ၣ်ဒီးဆိလီၤနီၤ. အဝဲပှၤကဲလီၤမနုၤဂ့ၤမတၤဂ့ၤနီၤ ပမ့ၢ်ကွၢ်ဃူမး ပကအီၣ်ဘၣ်လီၤ. ပမ့ၢ်မၤမး ပမ့ၢ်မၤလၢပစုမး ပကအီၣ်ဘၣ်လီၤ. အဝဲအံၤန့ၣ် ပှၤလၢအသမၢ တၢ်မ့ၢ်သးနီၢ် တၢ်အိၣ်သးနီၢ်နီၢ်မးနီၤ. အဝဲအံၤအဃိသတးဒီး တၢ်မနုၤပိာ်ထွဲလဲၣ်သ့လဲၣ်န့ၣ်နီၤ တၢ်မနုၤပိာ်ထွဲသ့လဲၣ်န့ၣ် တၢ် dryness ဘၣ်နီၤ လၢနီၢ်သးတကပၤန့ၣ် တၢ်ဃ့ထီထီၣ် လၢတၢ်ကွၢ်ထီၣ်ကစၢ်ယွၤအဘျုးအဖှိၣ်န့ၣ် စှၤလီၤ. ပကဘၣ်အိၣ်လၢအခၢၣ်သး တခီန့ၣ် ပကဘၣ်သ့ၣ်ညါတၢ်အိၣ်သးလၢအကဲထီၣ်သး တခီန့ၣ် ပကဘၣ်နာ်လၢကစၢ်ယွၤအတၢ်မ့ၢ်တၢ်တီသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲလံ လၢထီၣ်ပှဲၤထီၣ်လံာ်စီဆှံအတၢ်မ့ၢ်တၢ်တီ ခံခီခံဂၤဘၣ် အဝဲန့ၣ်မးန့ၣ် ပတၢ်အိၣ်မူန့ၣ် ဒ်သိးကမူထီၣ်ဂဲၤထီၣ်န့ၣ်လီၤ. အခဲအံၤန့ၣ် ပကဟံးန့ၢ်မုၢ်ကတၢ်မၤလိဖိတစဲးလၢ မုၢ်ကတၢ် ယဃ့းစက့ယၤ 37 အပူၤဘၣ်နီၤ. တၢ်လၢယဃ့းစက့လး 37 အပူၤန့ၣ် မ့ၢ်ကကစၢ်ယွၤန့ၣ်ဘၣ်နီၤ တဲဝဲ ဝံလၢ အဆီသၢဆီဘၣ်နီၤ. ဒ်သိး မ့ၢ်က သုးမုၢ်ဂီၢ်မုၢ်န့ၣ် ကဟဲက့ၤမူထီၣ်အဂီၢ်န့ၣ် အိၣ်သၢဆီ. ပဝဲစ့ၢ်ကီး ပနီၢ်သးတခီ မ့ၢ်ဃ့ထီဘၣ်နီၤ. တၢ်လၢပနီၢ်သးဃ့ထီန့ၣ် အိၣ်အ level ဖိအီၤလီၤနီၤ. တဘျီတခီၢ် ပတၢ်မၤအါဒီး တနွံဖိဧါ ခံနွံဖိဧါ ပယံၤထီၣ်လၢကစၢ်ယွၤအအိၣ်နီၤ. တဘျီတခီၣ် ပတဘူၣ်သကိးဘါသကိးဘၣ်တၢ်လၢတၢ်အိၣ်ဖှိၣ်ဒီး ပတၢ်ရ့လိာ်မုာ်လိာ်ဃ့ထီလိာ်သးအိၣ်တစဲးဘၣ်နီၤ. ဘၣ်ဆၣ်မ့ၢ်ပမ့ၢ်သ့ၣ်ညါန့ၣ် ပကဘၣ်က့ၤမၤ ပကဘၣ်က့ၤဒုးအိၣ်ထီၣ်လၢအထံအိၣ်အနိအသံၣ်အိၣ်အကၢ်အိၣ်လၢအခီပညီဘၣ်နီၤ. ပကဘၣ်က့ၤလဲလိာ်ပသူၣ်ပသး အဝဲအံၤန့ၣ်တမ့ၢ်တၢ်ကမၣ်ဘၣ်. ဘၣ်ဆၣ်မ့ၢ်န့ၣ် ကစၢ်ယွၤန့ၣ် ကိးဖှိၣ်ဝးကူၣ်ဝါအဃိသတးဒီး မ်ပတသူၣ်ယံၤထီၣ်ယံၤထီၣ်ယံၤထီၣ် ပတမၤခးထီၣ်ပသး ပတၢ်အိၣ်မူ ပတၢ်ဘၣ်ထွဲဒီးကစၢ်ယွၤတဂ့ၤ မ့ၢ်တၢ်အကါဒိၣ်လီၤ. မုၢ်ကအဆီသၢဆီန့ၣ် တၢ်တခါန့ၣ် ဖဲဝံကတိၤတၢ်လၢဝံအကျိာ်ဘၣ်နီၤ ကစၢ်ယွၤမၢအီၤဒီး ဝံအကျိာ်န့ၣ် အဃံသ့ၣ်တဖၣ်န့ၣ် ဟူးဝးဝဲဘၣ်နီၤ. အဃံစ့ၢ်ကီးကသိၣ်ရၣ် ကျီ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 သနီၤ. အဃံသ့ၣ်တဖၣ်န့ၣ် ဟူးဝးထီၣ်ဝဲ. အဃိသတးမုၢ်မဆါတနံၤညါအံၤ ဖဲပပလၢၢ်ဘၣ်လၢပနီၢ်သးဃ့ထီ တၢ်ယီၤ မ်အသုတတုၤဆူတၢ်ယီၤဃ့တဂ့ၤဘၣ်နီၤ. ပနီၢ်သးဃ့ထီအဆၢကတီၢ် ဝိညာဉ်ရေးရာမှာ နည်းနည်းလေး အားနည်းလာတယ်လို့ ခံစားရလို့ရှိရင် ပကမၤသီၣ်ထီၣ်ပသးနီၤ. ပကဘၣ်ထွဲလီၤပသးလၢ တၢ်ရ့လိာ်မုာ်အါထီၣ်လၢပှၤလၢသ့ၣ်ညါယွၤ, ပှၤလၢအအဲၣ်ယွၤ, မ်ပတလဲၤအိၣ်ထဲတဂၤတဂ့ၤ, မ့တမ့ၢ် ပတလဲၤအိၣ်လၢပှၤလၢအတသ့ၣ်ညါယွၤ, ပှၤလၢအတအဲၣ်ယွၤအဘၢၣ်ကပီၤန့ၣ် ပကဘၣ်ထွဲလီၤပသးလၢတၢ်သီၣ်, တၢ်သီၣ်သ့ၣ်တဖၣ် ပကမၤသီၣ်ထီၣ်ပသး. အဝဲန့ၣ်အခီၣ်ထံးတဆီ, ခံခီတဆီန့ၣ် ဖဲကစၢ်ယွၤတဲကဒီးဝံလၢမ့ၢ်နီၤ, တၢ်သီၣ်ဝံဒၣ်န့ၣ် ကစၢ်ယွၤန့ၣ်တဲကဒီးဝံလၢ တဲကတိၤတၢ်လၢဝံအကျိာ် နကဘၣ်မၤတၢ်မနုၤလဲၣ်. ဒ်သိး အဝဲသ့ၣ်တဖၣ်န့ၣ် အထူၣ် အယိအကၠီမ့ၢ်နီၤ, အထူၣ် အဃံ အညၣ်သ့ၣ်တဖၣ် ကစဲဘူးလိာ်က့ၤအသးမ့ၢ်နီၤ, အကုန်လုံး ခန္ဓာကိုယ်တစ်ခုလုံး body တစ်ခုလုံး ပါလာအောင် လုပ်ရမယ်. အဃိသတးဒီး ပဝဲခဲလၢာ်စ့ၢ်ကီးနီၤ, ပနီၢ်ကစၢ် ပနီၢ်ခိန့ၣ်အကါဒိၣ်မ့ၢ်နီၤ, ပနီၢ်ခိအဂံၢ်ဘါမ့ၢ်စၢ်ဒီး တဘျီတခီၣ်န့ၣ် ပနီၢ်သးန့ၣ်ပိာ်ထွဲတကဲဘၣ်နီၤ, စိတ်တော့ရှိတယ် ကိုယ်ကမပါဘူး ကဲလိာ်သးန့ၣ်. အဃိသတးဒီး မုၢ်ကၢန့ၣ် ပနၢ်ဟူမ့ၢ်ဝံဒီး ပနီၢ်ကစၢ်န့ၣ် ကဘၣ်ပိာ်ထွဲလီၤနီၤ, ပကဘၣ်ဖီၣ်ထီၣ်လံာ်စီဆှံဧါ, ပကဘၣ်ဒိကနၣ်လၢပနၢ်, ပကဘၣ်ဖးလၢပမဲာ်ချံဧါ, ဒီးပကဘၣ်မၤလၢပစုတၢ်ဂ့ၤတၢ်ဝါသ့ၣ်တဖၣ်, ပကဘၣ်ဖှိၣ်ထီၣ်ပစုဧါ, ပကဘၣ်ချံးလီၤပခီၣ်ဧါ, အဝဲသ့ၣ်တဖၣ်န့ၣ် ကဘၣ်ပိာ်ထွဲလီၤ. လၢခံကတၢၢ်တခါအံၤန့ၣ် ဝံတဲလီၤအဆၢကတီၢ်န့ၣ် တၢ်အသါ ဝိညာဉ် ဒီအသက်ပေါ့နော် သွင်းခြင်းခံရတယ် ကစၢ်ယွၤဖၢနုာ်လၢအညါပူၤ, ကစၢ်ယွၤဖၢနုာ်လၢအညါပူၤတဘျီန့ၣ် အသါဟဲနုာ်လီၤ. ဖဲန့ၣ်မး ပှၤတဂၤ ပှၤကညီတဂၤန့ၣ် ကဲထီၣ်ဝဲနီၢ်နီၢ်, မူထီၣ်က့ၤဝဲနီၢ်နီၢ်လီၤ. အဃိသတးန့ၣ် မုၢ်မဆါတနံၤညါအံၤ သးစီဆှံန့ၣ် ကဘၣ်အိၣ်လၢပသးညါအအိၣ်လီၤနီၤ. ဘၣ်သ့ၣ်သ့ၣ် ပတသ့ၣ်ညါသးစီဆှံ ပတပလၢၢ်ဘၣ်သးစီဆှံ ဘၣ်မနုၤလဲၣ်န့ၣ် ပယံၤထီၣ်ယံၤထီၣ် ပဃ့ထီလၢနီၢ်သးတခီအကပၤအါထီၣ်အဃိသတးန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ မးသဲအဆၢဒိၣ် 24 ညါအံၤန့ၣ် ကွဲးဒံးဃာ်ဝဲ မုၢ်နံၤလံခံကတၢၢ် တၢ်မနုၤကကဲလီၤလဲၣ် list နီၤ, နမ့ၢ်ဖးန့ၣ် နဖးအါယၤပာ်ယၤသ့နီၤ, အညါအံၤန့ၣ် တၢ်ဂ့ၢ်ဒုတပာ်နီတခါဘၣ်. မုၢ်နံၤလံခံကတၢၢ်န့ၣ် တၢ်ကအါအၢထီၣ်နးထီၣ်ပဖးဘၣ်လီၤ. တဲဝဲဒ်အံၤလီၤ, တၢ်ဒုးတၢ်ယၤ, ဟီၣ်ခိၣ်ဟူး, တၢ်သံသတြိာ်, တၢ်အီၣ်ဝံၣ်အီၣ်ဃဲ, ဖဲန့ၣ်န့ၣ် တၢ်အဝဲသ့ၣ်တဖၣ်မ့ၢ်ကဲထီၣ်န့ၣ် တၢ်မနုၤကကဲလီၤန့ၣ် တုၤနုၤတစု ပှၤသးကဟးဂီၤအါလီၤလီၤန့ၣ် စိတ်ပျက်ပြီးတော့ နောက်ဆုံးမဲ့သူတွေ ပှၤလၢအတပိာ်ကစၢ်ယွၤအခံသ့ၣ်တဖၣ်ကအါထီၣ်လီၤ. အခီပညီန့ၣ် ပနီၢ်သးကဃ့ထီလီၤလီၤနီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ် ကတုၤလၢတၢ်အုၣ်က့ၤခီၣ်က့ၤလီၤ. တနံၤဘၣ်တနံၤန့ၣ် ပကက့ၤမၤ ပကလူလီၤဂာ်လီၤ သးစီဆှံလၢပပူၤ, တၢ်သါလၢပပူၤ ဒ်သိးပနီၢ်သးန့ၣ် ကမူထီၣ်ဂဲၤထီၣ် တမ့ၢ်တသီအတၢ်မၤဘၣ်နီၤ, ကိးနံၤအတၢ်မၤအဃိသတးဒီး ပကဘၣ်လူလီၤဂာ်လီၤကိးနံၤဒဲးလီၤ. တၢ်ကတိၤလၢခံ မ်ပကအိၣ်ဂၢၢ်ဆိးကျၢၤဖဲ တၢ်အိၣ်သးအကလုာ်အကလုာ်, မ်ပကကျဲးစၢးအိၣ်မူ မူထီၣ်ဂဲၤထီၣ်ကိးနံၤဒဲး, ဖဲပှၤအါဂၤဘၣ်နီၤ မုၢ်နံၤခံအဆၢကတီၢ်အနီၢ်သးဃ့ထီ ဒီးလဲၤဝဲဆူနီၢ်သးတၢ်ယီၤဃ့အဆၢကတီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအနီၢ်သးအထံဆၢ ကဲဘျုး ဒီးအသံအကၢ်ပှဲၤလၢပပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.